ပဖးဒိကနၣ်သကိး လံာ်စီဆှံ ဒ်မိၢ်သရၣ်မုၣ်ဒိၣ်ဃုထၢထီၣ်ဝဲအသိးန့ၣ် ထါစံးထီၣ်ပတြၢၤအယုၢ် 119, ထါစံးထီၣ်ပတြၢၤအယုၢ် 119 အဆၢဖိ 50, အဆၢဖိ 50, အအံၤမ့ၢ်တၢ်လၢအမၤမုာ်ထီၣ်က့ၤယၤလၢ ယဘၣ်နးဘၣ်ဖှီၣ်အဖၢမုၢ်န့ၣ်, လၢနကလုၢ်နကထါမၤမူထီၣ်က့ၤလံယၤလီၤ. ဖးကဒီးတဘျီ, အအံၤမ့ၢ်တၢ်လၢအမၤမုာ်ထီၣ်က့ၤယၤလၢ ယဘၣ်နးဘၣ်ဖှီၣ်အဖၢမုၢ်န့ၣ်, လၢနကလုၢ်နကထါမၤမူထီၣ်က့ၤလံယၤလီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးလီၤ. အဆိဒီးအဒိၣ်အါန့ၣ် ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအဟ့ၣ်ယၤတၢ်ဆၢကတီၢ် ဒီးတၢ်ခွဲးတၢ်ယာ် လၢယကဟဲဒီးရ့လိာ်မုာ်လိာ်ဘၣ်ယသး ဒီးခရံာ်ဖိလံာ်ပျဲၢ်ဘီၣ် လၢအအိၣ်လၢတၢ်အိၣ်ဖှိၣ်ဖဲအံၤအပူၤ, ဒီးတကးဒံးဘၣ်ဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါ လၢမုၢ်တဂီၤညါအံၤအဃိန့ၣ်လီၤ. ဒ်န့ၣ်အသိး ယစံးဘျုးဘၣ်စ့ၢ်ကီးမိၢ်တၢ်အိၣ်ဖှိၣ် ဒီးသရၣ်သမါ ပှၤမၤမူဘၣ်ဒါကိးဒံကိးနီၢ်ဂၤဒဲး, ဒီးခရံာ်ဖိလံာ်ပျဲၢ်ဘီၣ်ကိးဒံကိးနီၢ်ဂၤဒဲး လၢသုဟ့ၣ်ယၤတၢ်ခွဲးတၢ်ယာ် ဒီးသုတူၢ်လိာ်ယၤဒ်သိးအံၤအဃိန့ၣ်လီၤ. တၢ်အိၣ်ဆၢဂ့ၤဆၢဝါဘၣ်သုလၢသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီးနၢၤဒုၣ်နၢၤဒါ အိၣ်ဆူၣ်အိၣ်ချ့ပှဲၤဒီးဂံၢ်ဘါ လၢနီၢ်ခိနီၢ်သးကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးတနံၤညါအံၤန့ၣ်, တနွံညါအံၤန့ၣ် ဒ်ပဝဲကိးဂၤဒဲးပသ့ၣ်ညါအသိး မ့ၢ်ဝဲဒၣ်လံာ်စီဆှံအမုၢ်နံၤလီၤ. အဃိသတးဒီး Bible Society န့ၣ် အဝဲသ့ၣ်ဃုထၢပှၤ ဒ်သိးဒီးပကဟဲဒီးရ့လိာ်ပသး ဒီးဟ့ၣ်ခီဟ့ၣ်နီၤလီၤ ကစၢ်ယွၤကလုၢ်ကထါ တကးဒံးဘၣ် ဒီး Bible Society အဝဲသ့ၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်နီၤ. အဃိသတးဒီးတချုးလၢပလဲၤဒံးဆူ တၢ်ကစီၣ်ဒံးဘၣ်န့ၣ် သးအိၣ်ပာ်ဖျါထီၣ်ယဲ Bible Society အဂ့ၢ်တဆံးတက့ၢ်ဒ်န့ၣ် ဒ်လာ်အသိးန့ၣ်လီၤ. ပမ့ၢ်ကွၢ်က့ၤ British and Foreign Bible Society န့ၣ် စးထီၣ်အသးလၢ 1809 နံၣ်န့ၣ်လီၤ. ဒီးမ့မ့ၢ်လၢကီၢ်ပယီၤအပူၤန့ၣ် ဘၣ်ဃးဒီး လံာ်စီဆှံတၢ်သးခုကစီၣ်နီၤ Bible Mission န့ၣ် စးထီၣ်အသးလၢ 1889 နံၣ် လၢအဘၢၣ်စၢၤန့ၣ် အိၣ်ဝဲဒၣ် 85 နံၣ်လီၤ ပကထံၣ်ဘၣ်. ဒီးလၢခံက့ၤန့ၣ် United Bible Society နီၤ ဘၣ်တၢ်ကိးလၢ UBS န့ၣ် အဝဲဒၣ်စးထီၣ်အသးဖဲ 1946 နံၣ်လီၤ. ဒီးလၢ United Bible Society အပူၤန့ၣ် ကရူၢ် အဖုဖိသ့ၣ်တဖၣ်အိၣ်ဝဲဒၣ် အပာ်ဖှိၣ်သးအိၣ်ဝဲဒၣ် 148 ဖုန့ၣ်လီၤ. ဒီးမ့ၢ်ပဝဲ ပကီၢ်ပယီၤ Bible Society ဒုန့ၣ် နုာ်လီၤဝဲဒၣ်လၢတၢ်ကရၢကရိအံၤအပူၤ ဖဲ 1964 နံၣ်န့ၣ်လီၤ. ဒီးပမ့ၢ်ကွၢ်က့ၤ တၢ်ကရၢကရိဝဲအံၤန့ၣ် အဝဲသ့ၣ်အိၣ်ဒီးအ vision မ့ၢ်နီၤ, vision statement အိၣ်ဝဲဒၣ်နီၤ. အဝဲသ့ၣ်အ vision statement ဃီန့ၣ် မ့ၢ်တၢ်မနုၤလဲၣ်န့ၣ် ဒ်သိးဒီးပဝဲပှၤကီၢ်ပယီၤဖိခဲလၢာ် ပတၢ်အိၣ်မူ ကဆီတလဲ ခီဖျိလၢကစၢ်ယွၤကလုၢ်ကထါအဃိလီၤ. ဒီးပကထံၣ်ဘၣ်လၢပခိၣ်ပဃၢၤဝးဝးန့ၣ် ပှၤလၢတထံၣ်ဒီးသ့ၣ်ညါဒံး ကစၢ်ခရံာ်တၢ်သးခုကစီၣ် ဘၣ်အိၣ်ဒံးဝဲဒၣ်အါမးနီၤ. ဒ်သိးဒီးတၢ် vision ဝဲအံၤကလၢပှဲၤဂီၢ်စ့ၢ်ကီး လိၣ်ဝဲဒၣ်လၢပဝဲသ့ၣ်တဖၣ်ပကဘၣ်ကျဲးစၢးဝဲဒၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပထံၣ်ဘၣ်လၢအဝဲသ့ၣ်အိၣ်စ့ၢ်ကီးဒီး purpose နီၤ, တၢ်တိာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးနီၤ. ဒီးအဝဲသ့ၣ်အတၢ်တိာ်အမ့ၢ်တၢ်မနုၤလဲၣ်န့ၣ် ဒ်သိးဒီးပဝဲပှၤကီၢ်ပယီၤဖိခဲလၢာ် ပမ့ၢ်ကွၢ်က့ၤ ပကီၢ်ပယီၤပူၤအံၤန့ၣ်နီၤ ပ ethnic group နီၤ ကလုာ်လၢသဒ့းတီၤလိာ်သးသ့ၣ်တဖၣ်အိၣ် 100 ဘျဲၣ်ညါနီၤ. ဒ်သိးဒီးပှၤကိးကလုာ်ဒဲးန့ၣ် အဝဲသ့ၣ်ကဖးဘၣ်လံာ်စီဆှံလၢအကျိာ်ဒၣ်ဝဲန့ၣ် အဝဲသ့ၣ်ကကျဲးစၢးနီၤ translate န့ၢ်ဝဲဒၣ်, ဒီးတကးဒံးဘၣ် အဝဲသ့ၣ်ကဂုာ်ကျဲးစၢးရၤလီၤန့ၢ်ဝဲဒၣ်, ဒီးဒ်သိးဒီးပှၤကိးဂၤဒဲးကဖးဘၣ်လံာ်စီဆှံလၢအပှ့ၤကလံၤစှၤစှၤဖိအဂီၢ်န့ၣ်လီၤ. ဒီးခီဖျိလၢပှၤကဖးဘၣ်လံာ်စီဆှံအါအါအဃိသတးဒီး သးသမူသ့ၣ်တဖၣ် ကဆီတလဲ ဒီးကကဲထီၣ်က့ၤဝဲဒၣ်ပှၤစူၢ်က့ၤနာ်က့ၤကစၢ်ခရံာ်အဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤ Bible Society လၢကီၢ်ပယီၤပူၤန့ၣ် စးထီၣ်လၢအအိၣ်ထီၣ်အသးတုၤခဲကနံၣ်အံၤန့ၣ် အဝဲသ့ၣ် General Secretary န့ၣ် အိၣ်ဝဲဒၣ် ဒီးကရၢဝဲအံၤလဲၤအသးကွ့ၢ်ကွ့ၢ်န့ၣ်လီၤ. ဒီးပကထံၣ်ဘၣ်လၢ ပကီၢ်ပယီၤ Bible Society အပူၤန့ၣ် တၢ်ကရၢကရိပာ်ဖှိၣ်သးအိၣ်ဝဲဒၣ် 18 ဖှိၣ်စ့ၢ်ကီး. မုၢ်မဆါတနံၤညါအံၤအထံၣ်န့ၣ် ပထံၣ်ဘၣ်လၢအဝဲသ့ၣ် ကွဲးကျိာ်ထံဝဲဒၣ်လံာ်စီဆှံ လၢပဝဲပှၤကီၢ်ပယီၤဖိသ့ၣ်တဖၣ် လၢပကဖးဘၣ်အဂီၢ် လၢပကျိာ်ဒၣ်ဝဲန့ၣ် ဒီးတနီၤဒုးဝံၤလံနီၤ, တနီၤနီၤဒုးန့ၣ် အိၣ်ဒံးဝဲဒၣ်လၢ process နီၤ, ကွဲးဝဲဒၣ်အဖၢလီၤနီၤ. ခဲန့ၣ် ခဲလၢာ်န့ၣ် အိၣ်ဝဲဒၣ် 81 ကျိာ်နီၤ, language 81 ခါဒ်န့ၣ်လီၤ. မ့မ့ၢ်ခိၣ်နၢ်လၢ အံးထွဲကွၢ်ထွဲပၢဝဲဒၣ် တၢ်ကရၢကရိအံၤန့ၣ် အိၣ်ဝဲဒၣ်အဂၤ 30, ဒီးမ့မ့ၢ် staff နီၤ, ပှၤမၤသကိးတၢ်န့ၣ် လၢာ်ဆၢလၢာ်ကတီၢ်အိၣ်ဝဲဒၣ် 19 ဂၤန့ၣ်လီၤ. ဒီးဖဲ 1904 န့ၣ် တဲဝဲဒၣ်လၢ British and Foreign Bible Society ကပှဲၤထီၣ်နံၣ် 100 အဂီၢ်နီၤ, Centenary Fund န့ၣ်နီၤ, အဝဲသ့ၣ်ထၢဝဲဒၣ်တၢ်မၤဘူၣ်နီၤ, ဒီးအခါဖဲန့ၣ် ဟ့ၣ်ကူၣ်ဝဲဒၣ်လၢ ဒ်သိးဒီးကဒုးအိၣ်ထီၣ် Bible Sunday အဂီၢ်နီၤ. အဃိသတးဒီးတဲဝဲဒၣ်လၢ စးလၢ 1905 န့ၣ်နီၤ အဝဲသ့ၣ်မၤဘၣ်ဝဲဒၣ် Bible Sunday အဆိကတၢၢ်တဝီန့ၣ်လီၤ. ဒီးပမ့ၢ်ကွၢ်က့ၤလၢ summary န့ၣ် ပကထံၣ်ဘၣ်ဒ်လဲၣ်န့ၣ် ဖဲ 1889 နံၣ်န့ၣ် လံာ်စီဆှံတၢ်သးခုကစီၣ်ဝဲအံၤန့ၣ် အထီၣ်မၤအီၤလၢကီၢ်ပယီၤပူၤ, ဒီး 1905 န့ၣ် ဘၣ်တၢ်မၤဝဲဒၣ် Bible Sunday အဆိကတၢၢ်တဘျီ, ဒီးတုၤလီၤလၢ 1912 န့ၣ်နီၤ, ပထံၣ်ဘၣ်လၢ Bible Sunday န့ၣ် အဝဲသ့ၣ်မၤဝဲဒၣ်လၢ December အကတၢၢ်တနွံလီၤ. ဒီးတုၤလီၤလၢ 1947 န့ၣ် တဲဝဲဒၣ်လၢ Bible Sunday န့ၣ် မၤဝဲဒၣ်တနံၣ်န့ၣ် ခံဘျီ တဲဝဲဒၣ် လၢလါ August န့ၣ်တဘျီ, ဒီးလၢလါ December န့ၣ်တဘျီနီၤ. ဒီးမ့ၢ်တုၤလီၤလၢ 1955 န့ၣ်နီၤ, ဒီးအဝဲသ့ၣ်မၤဂၢၢ်မၤကျၢၤက့ၤဝဲဒၣ် Bible Sunday ဝဲအံၤအ date, ဒီးတနံၣ်န့ၣ်မၤက့ၤဝဲဒၣ်ထဲတဘျီလီၤ. ဒီးတုၤလီၤလၢ 2004 န့ၣ် တဲဝဲဒၣ်လၢ Bible Sunday ဝဲအံၤန့ၣ် အဝဲသ့ၣ်ဆီတလဲဝဲဒၣ်အမံၤလၢ Bible Day နီၤ, တမ့ၢ်လၢ Bible Sunday လၢၤဘၣ်, Bible Day. ဒီးမ့ၢ်တုၤလီၤလၢ 2017 န့ၣ် တဲဝဲဒၣ် ကိးဝဲဒၣ်လၢတမ့ၢ်ထဲလၢ Bible Day ဘၣ် တဲဝဲဒၣ်, တဲဝဲဒၣ်လၢ Bible Emphasis Week နီၤ, ဒီးတနွံညါန့ၣ် အဝဲသ့ၣ်ပာ် emphasize ဝဲဒၣ်လၢလံာ်စီဆှံအဖီခိၣ်န့ၣ်လီၤ. ဒီးပကထံၣ်ဘၣ်လၢ 2023 အပူၤတ့ၢ်ဝဲအံၤန့ၣ်, ဒီးအဝဲသ့ၣ်တၢ်မၤအခိၣ်သ့ၣ်န့ၣ် မ့ၢ်ဝဲဒၣ် translation အဃိသတးဒီးန့ၣ် အဝဲသ့ၣ်အိၣ်ဒီး translation project ခဲလၢာ်ဃုခါန့ၣ်လီၤ. ဒီးတၢ်ကရၢကရိဝဲအံၤန့ၣ် အဝဲသ့ၣ်အိၣ်စ့ၢ်ကီးဒီး တၢ်ပြၢကွဲးလံာ်စီဆှံလၢပှၤစုနီၤ, လက်ရေးမူ ဒ်န့ၣ်အသိး တၢ်သးဝံၣ်သတြီၤသ့ၣ်တဖၣ်အိၣ်ဝဲဒၣ်, ဒီးတၢ်ကွဲးသတြီၤ ဆောင်းပါး သ့ၣ်တဖၣ်စ့ၢ်ကီး အိၣ်ဝဲဒၣ်န့ၣ်လီၤ. ဒီးလၢ Bible Society န့ၣ် အဝဲသ့ၣ်ထုးထီၣ်စ့ၢ်ကီး လက်ကမ်းစာစောင် ဖိသ့ၣ်တဖၣ်အိၣ်ဝဲ, ဒီးတၢ်တဲပူအလံာ်သ့ၣ်တဖၣ်အိၣ်ဝဲ, ဒီးလံာ်စီဆှံလၢကျိာ်အဂၤသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. ဒီးဖဲ 2023 နံၣ် ဒီတနံၣ်ညါအပူၤန့ၣ် တဲဝဲဒၣ် တၢ်မၤဘူၣ် ဟဲတုၤဝဲဒၣ်လၢတၢ်ကရၢကရိအဂီၢ်ဝဲအံၤန့ၣ် မ့ၢ်ဝဲဒၣ် အကလီၢ် 2456 ကလီၢ်, ဒီး 504980 ဘးန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးဖးဒိၣ်မး, ဒီးစံးဘျုးဘၣ် ခရံာ်ဖိလံၤပျဲၢ်ဘီၣ် မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲး လၢသုအဲၣ်ဘၣ်တၢ်ကရၢကရိ, ဒီးသုဟ့ၣ်ခီဟ့ၣ်နီၤလီၤ သုတၢ်သးအိၣ်သ့ၣ်တဖၣ်အဃိန့ၣ်လီၤ. လၢကရၢခၢၣ်စးန့ၣ် စံးဘျုးဘၣ်သုဒိၣ်မုၢ်န့ၣ်လီၤ. ဒီးတနံၤညါအံၤန့ၣ် ကစၢ်ကလုၢ်ကထါလၢပကမၤလိသကိးအီၤန့ၣ် မ့ၢ်ဝဲဒၣ် လံာ်စီဆှံလၢအမၤဘျါပသးအတၢ်ဘၣ်ဒိဘၣ်ထံး, လံာ်စီဆှံလၢအမၤဘျါပသးအတၢ်ဘၣ်ဒိဘၣ်ထံး မ့တမ့ၢ်ဘၣ်ဒီး ပတဲအီၤသ့လၢကစၢ်ယွၤကလုၢ်ကထါလၢအမၤဘျါပသးအတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဒီးမ့မ့ၢ်လံာ်စီဆှံအဆၢဒုန့ၣ် ဖဲမုၢ်ကၢၢ်ဒ်ပသရၣ်မုၣ်ပှၤလီၤဆ့ၣ်နီၤဖးဖျါထီၣ်ဝဲဒၣ်အသိးလီၤ. ဖျါဝဲဒၣ်ဖဲထါစံးထီၣ်ပတြၢၤ 119 အဆၢဖိ 50 န့ၣ်လီၤ. အအံၤမ့ၢ်တၢ်လၢအမၤမုာ်ထီၣ်က့ၤယၤ လၢယဘၣ်နးဘၣ်ဖှီၣ်အဖၢမုၢ်န့ၣ်, လၢနကလုၢ်ကထါမၤမူထီၣ်က့ၤလံယၤလီၤ. အဝဲန့ၣ်မ့ၢ်ဝဲဒၣ်လံာ်စီဆှံတဆၢလၢပကမၤလိသကိးအီၤ လၢမုၢ်တဂီၤညါအံၤန့ၣ်လီၤ. ဒီးပမ့ၢ်ကွၢ်က့ၤလံာ်စီဆှံထါစံးထီၣ်ပတြၢၤ 119 ဝဲအံၤန့ၣ်, ထါစံးထီၣ်ပတြၢၤခဲလၢာ်အိၣ်ဝဲဒၣ် 150 နီၤ, လၢအကျါန့ၣ် တဲဝဲဒၣ်လၢမ့ၢ်ထါလၢအထီကတၢၢ်တယုၢ်, ဒီးအဆၢဖိခဲလၢာ်အိၣ်ဝဲဒၣ် 176 ဆၢန့ၣ်လီၤ. ဒီးပမ့ၢ်ကွၢ်က့ၤပှၤကွဲးအီၤနီၤ, အ structure ဘၣ်နီၤ, ပှၤကွဲးအီၤန့ၣ် ကွဲးဝဲဒ်လဲၣ်န့ၣ် မ့ၢ်ဝဲဒၣ် ထါလၢကိးဝဲဒၣ်လၢ acrostic poem နီၤ, တဲဝဲဒၣ်လၢ acrostic poem စံးတၢ်န့ၣ် ဘၣ်တၢ်စးထီၣ်အီၤလၢ လံာ်မဲာ်ဖျၢၣ် အစဉ်လိုက်နီၤ, အစဉ်လိုက်ဖိ အဒိန့ၣ် ပဖိသၣ်ခါပမၤလိဘၣ် ခဲအံၤ ကကြီး ကလေးငယ် ချစ်စဖွယ် ခခွေး ခရေကုံး မလေးပြုံး ဂငယ် ဂဏန်းသင် ပြုံးရွှင်ရွှင် ဒ်န့ၣ်စၢ်မျိုးဘၣ်နီၤ စးထီၣ်အသးလၢလံာ်မဲာ်ဖျၢၣ် တဖျၢၣ်ဘၣ်တဖျၢၣ်နီၤ. ဘၣ်ဆၣ်သနာ်က့ဒီး လၢပဖိသၣ်ခါဒ်န့ၣ် ပတရူးဘၣ်ဒ်န့ၣ်ဘၣ်နီၤ. လၢပဖိသၣ်ခါန့ၣ်ဒ်န့ၣ် ကကြီး ကစွန်းပင် ရေမှာရွှင် ခခွေး ခရမ်းသီး ဓာတ်နဲ့လှီး ဂငယ် ဂဏန်း ရေမှာဖမ်း အိၣ်ထဲပှဲၤ အိမ်ရှင်မ ရအကြိုက်လီၤနီၤ ပဖိသၣ်ခါ ပဘၣ်ရူးန့ၣ်နီၤ. ဒီးအဝဲန့ၣ် ပမ့ၢ်ကွၢ်က့ၤလၢ ထါစံးထီၣ်ပတြၢၤ 119 ဝဲအံၤန့ၣ် stanza နီၤ stanza အစးပိုက် အိၣ်ဝဲဒၣ် 22 ပိုက်နီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်စးထီၣ်ဝဲဒၣ်လၢ Hebrew alphabet နီၤ. Hebrew alphabet န့ၣ် အိၣ်ဝဲဒၣ် 22 ခါ ခံဖျၢၣ်အဃိသတးလီၤနီၤ. ဒီး stanza တခါန့ၣ်နီၤ အဆၢဖိအိၣ်ဝဲဒၣ် ဃိးဆၢနီၤ. အဃိသတးဒီး 22 န့ၣ် ပမ့ၢ်မြှောက်ဒီးဃိးန့ၣ် ခဲလၢာ်အိၣ်ဝဲဒၣ် 176 အဆၢဖိန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့ scholars သ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ်ဒ်လဲၣ်န့ၣ် တၢ်ဝဲအံၤန့ၣ် မ့ၢ်တၢ်ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်သိၣ်တၢ်သီအလၢအပှဲၤန့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဒီးပကထံၣ်ဘၣ်လၢလံာ်စီ ထါဝဲအံၤန့ၣ် မတၤကွဲးလဲၣ်. လံာ်စီဆှံဒုးအဝဲဒၣ်တပာ်ဖျါန့ၢ်ပှၤဘၣ်နီၤ. ပတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ဒီး ဘၣ်တၢ်ဟ့ၣ်လၤဟ့ၣ်ကပီၤလၢ ပှၤကွဲးဒၣ်န့ၣ်မ့ၢ်ဝဲဒၣ်စီၤဒၤဝံးန့ၣ်လီၤ. ဒီးကွဲးဝဲဒၣ်လၢမတၤသ့ၣ်တဖၣ်အအိၣ်လဲၣ်နီၤ, မတၤသ့ၣ်တဖၣ်ဖးလဲၣ်နီၤ. ဒီးပကထံၣ်ဘၣ်လၢပှၤဖးတၢ်ဆိကတၢၢ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤအံၣ်စရ့လးဖိလၢပျၢၤသ့ၣ်တဖၣ်နီၤ အဝဲသ့ၣ်ဖးဝဲဒၣ်. ဒီးလၢခံက့ၤန့ၣ်နီၤ ပှၤလၢ the follower of God နီၤ ကစၢ်ယွၤအဖိလံၤသ့ၣ်တဖၣ်ဖးဝဲဒၣ်. ဒီးမ့မ့ၢ်မုၢ်မဆါတနံၤညါအံၤန့ၣ် ပထံၣ်ဘၣ်လၢ ပှၤယူဒၤဖိ ဒီးပှၤခရံာ်ဖိသ့ၣ်တဖၣ်နီၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဖးဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤ တၢ်ကစီၣ်လၢ message နီၤ message လၢထါဝဲအံၤပာ်ဖျါထီၣ်ဝဲန့ၣ် မ့ၢ်တၢ်မနုၤလဲၣ်န့ၣ် တၢတဘီန့ၣ် တဲဝဲဒၣ်လၢ ကစၢ်ယွၤအတၢ်သိၣ်တၢ်သီလၢအလုၢ်ဒိၣ်ပှ့ၤဒိၣ်နီၤ, ကစၢ်ယွၤအတၢ်သိၣ်တၢ်သီလၢအလုၢ်ဒိၣ်ပှ့ၤဒိၣ်နီၤ. ဒီးမ့မ့ၢ်ခံခါတခါန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤအတၢ်သိၣ်တၢ်သီလၢအလုၢ်ဒိၣ်ပှ့ၤဒိၣ်အဃိသတးဒီးန့ၣ်နီၤ ပကဘၣ်ပာ်လုၢ်ပာ်ပှ့ၤအီၤ ဒီးပာ်ဒိၣ်ပာ်ကဲအီၤနီၤ. ဒီးသၢခါတခါန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤကလုၢ်ကထါလံာ်စီဆှံအံၤန့ၣ်နီၤ အဝဲဒၣ်ကပၢဒီးကပၢၤပတၢ်အိၣ်မူနီၤ, ကဆှၢဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူ, ဒ်သိးဒီးပကအိၣ်မူတၢ်အိၣ်မူလၢအတီအလိၤနီၤ, အတၢ်အိၣ်မူလၢ close to God နီၤ, အဘူးဒီးကစၢ်ယွၤန့ၣ်လီၤ. ဒီးလွံၢ်ဘီတဘီန့ၣ်တဲဝဲဒၣ်လၢ ကစၢ်ယွၤကလုၢ်ကထါလံာ်စီဆှံဝဲအံၤန့ၣ်နီၤ ကဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢ ပတၢ်အိၣ်မူအပူၤ ယွၤတၢ်သိၣ်တၢ်သီန့ၣ် ကပၢၤပှၤ, ဒီးတကးဒံးဘၣ် ယွၤတၢ်သိၣ်တၢ်သီန့ၣ် ကမၤမုာ်ထီၣ်ပှၤ, ကမၤဘျါပတၢ်ဆူးတၢ်ဆါ, လီၤလီၤဆီဆီပနီၢ်သး ပသးအတၢ်ဆူးတၢ်ဆါ, ဒီးကဟ့ၣ်ဂံၢ်ဟ့ၣ်ဘါပှၤ, ကဒုးကူၣ်ဘၣ်ဖးသ့ပှၤန့ၣ်လီၤ. ဒီးပမ့ၢ်ကွၢ်လံာ်စီဆှံ, လံာ်စီဆှံဝဲအံၤန့ၣ် ပဝဲပသ့ၣ်ညါကိးဂၤဒဲးလီၤနီၤ, လၢပဖိသၣ်လံၤလံၤန့ၣ် ပဒိၣ်ထီၣ်ဘၣ်နီၤ, ပှၤသိၣ်လိပှၤ ပဘၣ်ဖးကစၢ်ယွၤကလုၢ်ကထါလံာ်စီဆှံဝဲအံၤ, ဒီးလံာ်စီဆှံဝဲအံၤန့ၣ် ပၢပတၢ်အိၣ်မူ ပၢၤပတၢ်အိၣ်မူန့ၣ်နီၤ ပသ့ၣ်ညါပဝဲကိးဒံကိးနီၢ်ဂၤဒဲးလီၤ. ဒီးတနံၤညါအံၤန့ၣ်မ့ၢ်ဒၣ်ပ မၤကိၢ်သွးထီၣ်က့ၤ ပတၢ်သ့ၣ်ညါနၢ်ပၢၢ်ဝဲအံၤလီၤ. ဒီးလံာ်စီဆှံဝဲအံၤစ့ၢ်ကီးန့ၣ် မၤစၢၤပှၤ ဒ်သိးဒီး ပတမၤဘၣ်တၢ်ဒဲးဘးတဂ့ၤအဂီၢ်နီၤ, ခိးတြီန့ၢ်ပှၤလၢတၢ်အၢတၢ်သီအကျဲလီၤ. အဃိသတးဒီး ဒ်သိးဒီး လံာ်စီဆှံကမ့ၢ် တၢ်စုကဝဲၤတခါလၢကခိးတြီန့ၢ်ပှၤလၢပကမၤတၢ်အၢတၢ်သီအဂီၢ်န့ၣ် အလီၢ်အိၣ်လၢပကဘၣ်ပာ်ဖှိၣ်ကစၢ်ယွၤကလုၢ်ကထါ လၢပဝဲပသူၣ်ကံၢ်သးလဲပူၤ our hearts and minds အညါပူၤန့ၣ်လီၤ. ဒီး ပကဘၣ်ဆိကမိၣ်အီၤ, ကဘၣ်အိၣ်ထီဘိ ကဘၣ်အိၣ်ထီဃာ်လၢပသးပူၤမးဒီး တၢ်တမံၤမံၤ တၢ်လ့ပစီတမံၤမံၤလၢမ့ၢ်ဟဲဘၣ်ပှၤန့ၣ် ပကဘၣ်ဆိကမိၣ်ထီၣ်က့ၤ သ့ၣ်နီၣ်ထီၣ်က့ၤလံာ်စီဆှံ တဲပှၤဒ်အံၤဒ်အံၤ ပကြၢးမၤဧါ ပတကြၢးမၤဧါဘၣ်. အဃိသတးဒီးန့ၣ် အလီၢ်အိၣ်လၢ အဝဲဒၣ်ကမၤကတြီဆၢန့ၢ်ပှၤလၢပမၤတၢ်ဒဲးဘးန့ၣ်လီၤ. အဃိသတးဒီးလံာ်စီဆှံဝဲအံၤန့ၣ် ပကဘၣ် ပကြၢးတိၢ်ရူးအီၤ, ဒီးပကမၤသ့ၣ်နီၣ်အီၤလၢပသးပူၤထီဘိလီၤ. ဒီးအဝဲခဲအံၤပသးပှၢ်ထီၣ်ဒီးပတိၢ်ရူးလံာ်စီဆှံတညီလၢၤဘၣ်. တဘျီတခီၣ်လံာ်စီဆှံပတိၢ်ရိၤအီၤဘၣ်လံ, အဆၢဒိၣ်ထဲလဲၣ် အဆၢဖိထဲလဲၣ်န့ၣ် ပတိၢ်နီၣ်အီၤတဘၣ်လၢၤဘၣ်နီၤ. ဒီးယတဲပၠးယသကိးတဂၤ အခဲအံၤန့ၣ် ယသးပှၢ်ထီၣ်လံနီၤ, ယတိၢ်ရိၤလံာ်စီဆှံတညီလၢၤဘၣ်ဘၣ်နီၤ. ယမၤနီၣ်ဘၣ်ထဲအမိၢ်ပှၢ်လီၤ. မ့မ့ၢ်အဆၢဒိၣ်ဆၢဖိန့ၣ် ယမၤနီၣ်အီၤတညီဘၣ်နီၤ. ဒီးအဝဲတဲယၤဒ်လဲၣ်န့ၣ် မ့မ့ၢ်ယၤန့ၣ်မ့ၢ် ယမၤနီၣ်ဘၣ်ထဲအဆၢဒိၣ်ဒီးအဆၢဖိလီၤတဲဒၣ်, အညါပူၤအလံာ်စီဆှံန့ၣ်ဒုး ယမၤနီၣ်တန့ၢ်ဘၣ်တဲဝဲဒၣ်နီၤ. ဒီးတကးဒံးဘၣ်လံာ်စီဆှံန့ၣ် မ့ၢ်တၢ်သိၣ်တၢ်သီနီၤ rules လၢပဂီၢ်စ့ၢ်ကီးလီၤ. ဒီးပမ့ၢ်တဲလၢတၢ်သိၣ်တၢ်သီလီၤန့ၣ် ပဝဲတနီၤနီၤန့ၣ် ပတဘၣ်သူၣ်ဘၣ်သး ပတစဲးဘၣ်ဘၣ်နီၤ. အဂ့ၢ်ဒ်လဲၣ် တုၤမ့ၢ်ပတဲ rules တဘျီဃီန့ၣ်နီၤ, တၢ်အံၤ တၢ်ဝဲအံၤန့ၣ် တဘၣ်မၤတဂ့ၤ, နကဘၣ်မၤဒၣ်တၢ်ဝဲအံၤလီၤ. ပ feel ဘၣ်အီၤဒ်သိးဒီးတၢ်လၢအဆိၣ်ဆဲးပှၤဘၣ်နီၤ. အဃိသတးန့ၣ် တပျီၣ်ဘၣ်ပှၤဘၣ်နီၤ. ဘၣ်ဆၣ်သနာ်က့ဒီး ဖဲပၢ်အံၤန့ၣ် ပကထံၣ်ဘၣ်လၢ ပှၤကွဲးထါဝဲအံၤန့ၣ် အဝဲတဲဝဲဒၣ်တၢ်မနုၤလဲၣ်န့ၣ်နီၤ, အဝဲသူၣ်ခုသးခုနီၤ, သူၣ်ဖှံသးညီဝဲဒၣ်လၢ ကစၢ်ယွၤအတၢ်သိၣ်တၢ်သီအပူၤ, ဒိၣ်န့ၢ်ဒံးအဝဲသူၣ်ခုသးခု သူၣ်ဖှံသးညီဝဲဒၣ်လၢ အတၢ်ထူးတၢ်တီၤအဖီခိၣ်န့ၣ်လီၤ. မ့ၢ်တၢ်လီၤကမၢကမၣ်လၢပဝဲနၤယၤသ့ၣ်တဖၣ်န့ၣ်လီၤ. အဃိသတးဒီး ကစၢ်ယွၤ ပမ့ၢ်ပၢၤဃာ်ကစၢ်ယွၤကလုၢ်ကထါ, ပမ့ၢ်ပာ်ဖှိၣ်ကစၢ်ယွၤကလုၢ်ကထါလၢပသးပူၤန့ၣ် ကစၢ်ယွၤအတၢ်သိၣ်တၢ်သီဝဲအံၤန့ၣ် ကဆှၢပှၤ, က guide ပတၢ်အိၣ်မူ, ဒ်သိးဒီး ပကမ့ၢ် ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်လၢ အိၣ်မူလၢပူၤဖျဲးဒီးတၢ်ဒဲးဘး, တၢ်ဒဲးဘးလၢတၢ်လၢပတကြၢးမၤအီၤသ့ၣ်တဖၣ်ညါ, ဒီးပကတုၤလၢတၢ်မၤနၢၤအဖီတၢၣ်လၢကစၢ်ယွၤတိာ်ပာ်န့ၢ်လၢပဂီၢ်န့ၣ်လီၤ. ဒီးတကးဒံးဘၣ်လံာ်စီဆှံဝဲအံၤန့ၣ် တဲဒၣ် ဟ့ၣ်ပှၤတၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့, ပကူၣ်ဘၣ်ကူၣ်သ့ ဒိၣ်န့ၢ်ဒံး ပဒုၣ်ပဒါသ့ၣ်တဖၣ်, ဒီးပမ့ၢ်ဖၢနုာ်ဃာ်ကစၢ်ယွၤကလုၢ်ကထါလၢပသးပူၤန့ၣ် ပကကူၣ်ဘၣ်ကူၣ်သ့ဒိၣ်န့ၢ်ဒံး သရၣ်သမါသ့ၣ်တဖၣ် ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢတပၢၤဃာ်လံာ်စီဆှံသ့ၣ်တဖၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့ဒီးဖဲအံၤတဲဝဲဒၣ်တၢ်မနုၤလဲၣ်န့ၣ် တၢ်လၢ true wisdom ဝဲအံၤန့ၣ် တမ့ၢ်ထဲလၢပ ဖၢနုာ်ဃာ်ကစၢ်ယွၤကလုၢ်ကထါလၢပသးကံၢ်ပူၤဘၣ်. မ့မ့ၢ်တခီန့ၣ် ကစၢ်ယွၤကလုၢ်ကထါလၢအိၣ်လၢပသးကံၢ်ပူၤဝဲအံၤန့ၣ် ပကဘၣ် apply အီၤ, ပကဘၣ်သူအီၤလၢပတၢ်အိၣ်မူ ပတၢ်လဲၤခီဖျိအပူၤ ဖဲပလိၣ်ဘၣ်အီၤတဘျီလၢ်လၢ်န့ၣ်လီၤ. ဒီးလၢခံတခါန့ၣ် လၢခံအကတၢၢ်တခါန့ၣ် တဲဝဲဒၣ်လၢ လံာ်စီဆှံ ကစၢ်ယွၤကလုၢ်ကထါဝဲအံၤန့ၣ် မ့ၢ်ကသံၣ်ဖီၣ် medicine လၢကမၤဘျါပသးအတၢ်ဆူးတၢ်ဆါန့ၣ်လီၤ. လၢကမၤဘျါပသးအတၢ်ဆူးတၢ်ဆါန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးဒီးပကအိၣ်ဆူၣ်အိၣ်ချ့ ပကပှဲၤဒီးဂံၢ်ဘါ, ဒ်သိးဒီးပဒီသဒၢတၢ်ဆူးတၢ်ဆါ, ဒီးဒ်သိးဒီးတၢ်ဆူးတၢ်ဆါမ့ၢ်ဘၣ်ပှၤန့ၣ် ပတၢ်ဆူးတၢ်ဆါကဘျါအဂီၢ်န့ၣ် ပဘၣ်အိၣ်ဒီးတၢ်ဂံၢ်တၢ်ဘါ, ဒီးတၢ်ဂံၢ်တၢ်ဘါဝဲအံၤန့ၣ် ဟဲခီဖျိလၢ တၢ်အီၣ်တၢ်အီ ပအီၣ်တၢ်မ့ၢ်နၢၤမးဒီးပဂံၢ်ကဘါကအိၣ်, ပဂံၢ်ကဘါမ့ၢ်အိၣ်မးဒီးပလဲၤက့ၤဖံးမၤကကဲ, ပဒီသဒၢတၢ်ဆူးတၢ်ဆါကန့ၢ်ဝဲဒၣ်, တၢ်ဆူးတၢ်ဆါမ့ၢ်အိၣ်ဒီးပှၤသ့ၣ်တဖၣ်ညါ ပမၤဘျါအီၤကသ့ဝဲဒၣ်စ့ၢ်ကီးန့ၣ်လီၤ. ယဲယမိၢ်န့ၣ် အသးအိၣ် 82 နံၣ်လံနီၤ, ဘၣ်သ့ၣ်သ့ၣ် မိၢ်ပၢ်သရၣ်သမါတနီၤနီၤကသ့ၣ်ညါဝဲဒၣ်လီၤ. အဝဲန့ၣ်အဲၣ်ဒိးအိၣ်မူအသးသမူဖးထီကံလီၤ. ဒီးဃ့ဘါထုကဖၣ်ကစၢ်ယွၤထီဘိလီၤ. ဒီးပာ်မူယၤတုၤလၢအနံၣ် 90 ဘျဲၣ်နီၤ. ဒီးအဝဲဒၣ်ဘၣ်ယိၣ်ဝဲထဲအအီၣ်တၢ်တဘဲဘၣ်, အီၣ်တၢ်တနၢၤဘၣ်, အဂံၢ်ဘါတအိၣ်ဘၣ်လီၤ. ဒီးအဝဲန့ၣ်အိၣ်ဒီးသးအတၢ်ဆါနီၤ, နှလုံးရောဂါ နှလုံးသွေးကြောကျဉ် အဃိသတးပဘၣ်ပျးအီၤလၢကသံၣ်သရၣ် ဒီးမ့ၢ်လဲၤပျးကသံၣ်သရၣ်န့ၣ် တဲကသံၣ်သရၣ်, ကသံၣ်သရၣ်ဧၢနီၤ, ဒုးအီယၤအါစ့လၢအဂ့ၤကတၢၢ်န့ၣ် တဲဝဲနီၤ. ဒီးကသံၣ်သရၣ်ဟ့ၣ်အီၤအါစ့ခံမျိုး ဒီးအဝဲအိၣ်ဒီးအကံဘီစ့ၢ်ကီး ပဘၣ်ပျးအီၤလၢကသံၣ်သရၣ် ဘၣ်ဃးဒီးအဃံအကွဲ အထူၣ်အပျၢ်, ဒီးဖဲန့ၣ်တဲကဒီးကသံၣ်သရၣ်, သရၣ်ဧၢ, ဒုးအီယၤအါစ့လၢအဂ့ၤကတၢၢ်လၢကြၢးဒီးယၤဘၣ်နီၤ. ဒီးကသံၣ်သရၣ်ဟ့ၣ်လီၤဒီးအါစ့ခံမျိုး ဒီးမ့မ့ၢ်ဖိဒိၣ်မုၣ်မၤတၢ်လၢ ဘၣ်ဃးဒီးကသံၣ်ကသီတဲအီၤမုၢ်ဧါနီၤ, ဒ်သိးဒီးနအီၣ်တၢ်ကဘဲန့ၣ် နဘၣ်အီဝဲဒၣ်အပံၤတိၣ် license လၢဖိသၣ်အီ ဒ်သိးဆၣ်အဂီၤဖိန့ၣ်, အဝဲန့ၣ်နဘၣ်အီတနံၤတဖျၢၣ်ကိးနံၤဒဲး တဲဝဲဒၣ် တုၤလၢနသံနီၤ တဲဝဲ. ဒီးခဲလၢာ်ယကွၢ်က့ၤန့ၣ် အဝဲ ထဲအအါစ့န့ၣ်အိၣ်ယဲၢ်မျိုး, ယတဲအီၤမိၢ်ယဲၢ်မျိုးဒ်န့ၣ် အါတလၢနီၤ, အဃိသတးဒီးန့ၣ် ဃုထၢလၢနစဲးကတၢၢ်ယဲၢ်ခါအကျါန့ၣ် ခံခါန့ၣ် အီခံခါန့ၣ်ဘၣ်လံနီၤ ယတဲအီၤ. ဒီးအဝဲဒၣ်အီဝဲဒၣ်ခံခါ ဒ်သိးဒီးအီဒၣ်ကဘဲ ဒ်သိးဒီးအနီၢ်ခိအဂံၢ်ကဘၣ်ကအိၣ်အဂီၢ်ဘၣ်နီၤ. တဘျီန့ၣ် ယလဲၤပှ့ၤနီၣ်အါစ့ အပံၤတိၢ် license ဒီးယဟဲက့ၤ, ယဟဲက့ၤတတုၤလၢဟံၣ်ဒံးဘၣ်န့ၣ် ကသံၣ်ဆါန့ၣ် ဆရာဖုန်း, ဆရာမရေနော်, ဆေးပေးလိုက်တာလေ မှားသွားတယ် တဲဝဲဒၣ်, အပံၤတိၢ် license ပေးမလို့ပါ, ဟိုဥစ္စာ ဉာဏ်ကောင်းတဲ့ဆေး ပေးမိတယ်ပေါ့နော် တဲဝဲဒၣ်, ဆရာမလဲချင်လား တဲယၤနော်, အ့ တဲ လဲမယ် လဲပေးနော် တဲ, လဲပေးရင်တော့ ပိုက်ဆံထပ်ပေးရမယ်, ရတယ် ပေးမယ်နော်, ဘာဖြစ်လို့လဲဆိုတော့ အိမ်ကကလေးက ဉာဏ်ကောင်းပြီးသားပဲ တဲနော်, လိၣ်ဝဲဒၣ်လၢတၢ်ဂံၢ်တၢ်ဘါဘၣ်နီၤ. တၢ်လၢယအဲၣ်ဒိးတဲန့ၣ်နီၤ ပဂံၢ်ပဘါအဂီၢ်န့ၣ် လိၣ်လၢတၢ်အီၣ်တၢ်အီလၢနီၢ်ခိနီၤ. ဒ်န့ၣ်အသိး နီၢ်သးတၢ်ဂံၢ်တၢ်ဘါအဂီၢ် ဒ်သိးဒီး ပနီၢ်သးအဂံၢ်ဘါကအိၣ်နီၤ, ဒီးပကဒီသဒၢတၢ်ဆူးတၢ်ဆါနီၤ, ဒီးကမၤဘျါပသးတၢ်ဆါအဂီၢ်စ့ၢ်ကီးန့ၣ်နီၤ, လိၣ်ဝဲဒၣ်နီၢ်သးတၢ်ဂံၢ်တၢ်ဘါလီၤ. ဒီးနီၢ်သးတၢ်ဂံၢ်တၢ်ဘါဝဲအံၤန့ၣ် ပဒိးန့ၢ်အီၤသ့ ခီဖျိလၢကစၢ်ယွၤကလုၢ်ကထါန့ၣ်လီၤ. ခီဖျိလၢကစၢ်ယွၤကလုၢ်ကထါ ဒီးမ့ၢ်ကသံၣ်ဖီၣ်အဂ့ၤကတၢၢ်လၢကမၤဘျါပနီၢ်သးအတၢ်ဘၣ်ဒိဘၣ်ထံးနီၤ, ပနီၢ်သးအတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်လီၤ. ဒီးမုၢ်မဆါတနံၤညါအံၤန့ၣ် ပဝဲခရံာ်ဖိလံၤပျဲၢ်ဘီၣ်ကိးဒံကိးနီၢ်ဂၤဒဲး လၢပအိၣ်လၢကီၢ်ပယီၤပူၤ ပသ့ၣ်ညါလီၤ. ပဘၣ်ကွၢ်ဆၢၣ်မဲာ်တၢ် ကလုာ်ကလုာ် မျိုးမျိုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ တၢ်လီၤပျံၤလီၤဖုး တၢ်သံတၢ်ပှၢ် တၢ်မၤမိၢ်မၤမး ပမ့ၢ်တတဲဘၣ်ဆၣ်သနာ်က့ဒီး ပသ့ၣ်ညါပဝဲကိးဒံကိးနီၢ်ဂၤဒဲးလီၤ. ဒီးတၢ်သ့ၣ်တဖၣ်အံၤန့ၣ် မၤဘၣ်ဒိဘၣ်ထံးပသူၣ်ပသး ဒီးမၤကဲထီၣ်ပသးအတၢ်ဆါ လၢပတူၢ်ဘၣ်ခီၣ်ဘၣ်အီၤလီၤ. ဒီးတၢ်သ့ၣ်တဖၣ်ခဲလၢာ်အံၤန့ၣ် တၢ်လၢအကမၤဘျါန့ၢ်ပှၤန့ၣ် မ့ၢ်ဒၣ်ကစၢ်ယွၤကလုၢ်ကထါလံာ်စီဆှံလီၤ. ဒီးယသးအိၣ် အုၣ်သး တဲပၠးယတၢ်လဲၤခီဖျိဖိတစဲးလီၤ. ဖဲအပူၤကွံာ် စးလၢလါ February, လါ March, လါ April အတီၢ်ပူၤ ပဝဲကိးဒံကိးနီၢ်ဂၤဒဲး ပသ့ၣ်ညါလီၤ. ယဲယအိၣ်ဒီး ကစၢ်ယွၤဟ့ၣ်သါယၤ Generation Z အိၣ်ဝဲဒၣ်သၢဂၤ, ဒီးတၢ်ဝဲန့ၣ်မ့ၢ်တၢ်ကိၢ်တၢ်ဂီၤဖးဒိၣ်လၢယဂီၢ်လီၤ. ဒီးတနံၤန့ၣ် ရပ်ကွက်လူကြီးနီၤ ပှၤသူၣ်က့သးပှၢ်န့ၣ် အဝဲဒၣ်ဆဲးယၤ phone ဒီးတဲယၤဒ်လဲၣ်န့ၣ်, သရၣ်မုၣ်တဲဒၣ် နဖိသ့ၣ်တဖၣ်န့ၣ် ကဘၣ်ဖီၣ်တၢ်ဖးလီၤ တဲဝဲ. တုၤမ့ၢ်ယနၢ်ဟူတၢ်တဘျီန့ၣ်မ့ၢ် ယသူၣ်ကနိးသးကနိး, ယသးလီၤဘှံးသးလီၤစၢ်, ဒီးယအိၣ်စ့ၢ်တၢ်လီၤမးတအိၣ်လၢၤဘၣ်, ယဆ့ၣ်နီၤတတုၤလီၤဘၣ်, က့ၤနုာ်လီၤလၢဒၢးပူၤတက့ၢ်က့ၢ်, ဟဲထီၣ်လၢတၢ်ချၢတက့ၢ်က့ၢ်, ဆ့ၣ်နီၤတက့ၢ်က့ၢ်, ဆၢထၢၣ်တက့ၢ်က့ၢ်, ယပာ်ယသးတဘၣ်လၢၤဘၣ်နီၤ. ယဘၣ်မၤဒ်လဲၣ်အီၤ ယတသ့ၣ်ညါဘၣ်. ဒီးဖဲန့ၣ်အခါန့ၣ် တၢ်လၢမၤဂၢၢ်မၤကျၢၤက့ၤယသူၣ်ယသး, မၤဘျါယသးတၢ်ကိၢ်တၢ်ဂီၤတၢ်ဆူးတၢ်ဆါသ့ၣ်တဖၣ်အံၤန့ၣ် မ့ၢ်ဒၣ်လံာ်စီဆှံလီၤ. ယဖးလံာ်စီဆှံနီၤ, တုၤလၢယတၢ်ဆူးတၢ်ဆါ ယသးတၢ်ဆါသ့ၣ်တဖၣ်အံၤန့ၣ် ဟါမၢ်ကွံာ်နီၤ. ဒီးယမ့ၢ်တဖးဘၣ်န့ၣ် တၢ်သ့ၣ်တဖၣ်န့ၣ် ဟဲနုာ်လီၤလၢယသးပူၤ, တၢ်ကိၢ်တၢ်ဂီၤဟဲဘၣ်ဒီးယၤ, ယအိၣ်အံၤတသ့ဘၣ်နီၤ. တုၤမ့ၢ်ယဖးလံာ်စီဆှံန့ၣ် တၢ်သ့ၣ်တဖၣ်အံၤန့ၣ် မၤဘျါကွံာ်န့ၢ်ယၤခဲလၢာ်နီၤ. ဒီးယသ့ၣ်ညါလံနီၤ, တၢ်ဆူးတၢ်ဆါလၢယတူၢ်ဘၣ်အီၤဝဲအံၤန့ၣ် ကသံၣ်ဖီၣ်န့ၣ် မ့ၢ်ဒၣ်ကစၢ်ယွၤကလုၢ်ကထါနီၤ, ကစၢ်ယွၤကတိၤတၢ်ဒီးယၤ ခီဖျိအကလုၢ်ကထါလံာ်စီဆှံအံၤန့ၣ်လီၤ. ဒီးယန့ၢ်ဘၣ်က့ၤ တၢ်ဂံၢ်တၢ်ဘါနီၤ, ခီဖျိလၢကစၢ်ယွၤကလုၢ်ကထါလံာ်စီဆှံ, တၢ်ဝဲအံၤန့ၣ်မ့ၢ်တၢ်အနီၢ်ကီၢ်လၢယဘၣ်လဲၤခီဖျိအီၤ တယံာ်ဒံးဘၣ်နီၤ, အိၣ်ဒၣ်စှၤလါဒံးလီၤ. ဘၣ်ဆၣ်သနာ်က့ဒီး မၤသးဒ်သိးဒီးမဟါတဟါန့ၣ်လီၤ. ဒီးယစံးဘျုးကစၢ်ယွၤလၢဟ့ၣ်ယၤ တၢ်ဂံၢ်တၢ်ဘါ, မၤဘျါယသးတၢ်ဆါ ခီဖျိလၢအကလုၢ်ကထါလုၢ်ဒိၣ်ပှ့ၤဒိၣ်အဃိအံၤန့ၣ်လီၤ. ဒီးတၢ်ကတိၤလၢခံန့ၣ် ယအဲၣ်ဒိးစံးဝဲဒ်အံၤလီၤ. ဒ်ပတဲမုၢ်ကၢၢ်အသိးနီၤ, ကစၢ်ယွၤကလုၢ်ကထါဝဲအံၤန့ၣ် မ့ၢ်ကသံၣ်ဖီၣ်အဂ့ၤကတၢၢ်လၢကမၤဘျါပတၢ်ဆူးတၢ်ဆါလီၤ. ဘၣ်ဆၣ်သနာ်က့ဒီး အကါဒိၣ်လၢ ပကဘၣ်အိအီၤ, ပကဘၣ် apply အီၤလၢပတၢ်အိၣ်မူအပူၤလီၤ. ယဖိဒိၣ်မုၣ် အဝဲဒၣ် ဘၣ်ကွၢ်ဆၢၣ်မဲာ်ဒီး နီၢ်ညါတၢ်ဆါနီၤ, စိတ်ဝေဒနာ ပေါ့နော်, မ့ၢ်ဘၣ်တဲန့ၣ်, ဒီးပှၤလဲၤဆှၢအီၤလၢတၢ်ဆါဟံၣ်, ဒီးအဝဲသ့ၣ်လၢအမဲရကၤန့ၣ် အိၣ်လၢတၢ်ဆါဟံၣ်န့ၣ် ပှၤလဲၤခိးအီၤတသ့ဘၣ်. မ့ၢ်လိၣ်တၢ်တမံၤမံၤန့ၣ် မ့ၢ် press လီၤဝဲဒၣ် bell န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ဟဲတုၤချက်ချင်းလီၤ. ဒီးအဝဲဒၣ်လဲၤထီၣ်တၢ်ဆါတနွံဘၣ်ဆၣ်သနာ်က့ဒီးတကိညၢ်ဘၣ်, ခံနွံတကိညၢ်ဘၣ်. ဒီးဖဲန့ၣ်ကသံၣ်သရၣ်တဲဒ်လဲၣ်န့ၣ် အနီၢ်ကီၢ်န့ၣ် အဝဲန့ၣ်ကြၢးဘျါလံ ပေါ့နော်, ဘၣ်ဆၣ်တဘျါဘၣ်နီၤ, ဘၣ်မနုၤအဃိလဲၣ် ပေါ့နော်. ဒီးပှၤဃုကွၢ် ဆၢပှၤတသ့ၣ်ညါဘၣ်. ဒီးလၢခံန့ၣ် ကသံၣ်သရၣ်န့ၣ် မၢပှၤကွၢ်အီၤ မၢပှၤ ကတဲလဲၣ် ခိးစံၣ်ဒၣ်ဘၣ်နီၤ, မၢပှၤကွၢ်အီၤဒ်န့ၣ် မၢသရၣ်မုၣ်တဂၤကွၢ်အီၤ. ဒီးလၢခံက့ၤန့ၣ် ပှၤသ့ၣ်ညါဒ်လဲၣ်န့ၣ် ပှၤမ့ၢ်ဟဲဟ့ၣ်လီၤကသံၣ်ဖီန့ၣ် ပှၤတဲအီၤ တၢ်ဝဲအံၤန့ၣ် after breakfast, တၢ်ဝဲအံၤန့ၣ် after lunch ဒ်န့ၣ်စ့ၢ် ပှၤပာ်န့ၢ်အီၤကသံၣ်နီၤ. ဒီးကသံၣ်လၢပှၤပာ်န့ၢ်အီၤန့ၣ် အဝဲတအီဝဲနီတခါဘၣ်နီၤ. တုၤမ့ၢ် nurse ရၢက့ၤမ့ၢ်ပူၤန့ၣ် အဝဲလဲၤတၢၤဝဲဒၣ်လၢအမှတ်ပုံးန့ၣ်ခဲလၢာ်နီၤ. ဒီးအဃိသတးဒီးအတၢ်ဆါန့ၣ်တဘျါဘၣ်နီၤ. အဃိသတးဒီးပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်စ့ၢ်ကီးဒ်န့ၣ်လီၤ. ကစၢ်ယွၤကလုၢ်ကထါဝဲအံၤန့ၣ် မ့ၢ်ကသံၣ်ဖီအဂ့ၤကတၢၢ်လၢပဂီၢ်လီၤနီၤ. ဒီးပတၢ်ဆူးတၢ်ဆါမ့ၢ်အိၣ်ဒီးန့ၣ် ပကဘၣ်အီလီၤနီၤ. ပမ့ၢ်တအီဘၣ်န့ၣ် ပဘျါတသ့ဘၣ်နီၤ, ကစၢ်ယွၤမၤဘျါပှၤတသ့ဘၣ်နီၤ. ဒီးအဃိသတးဒီး ပကမ့ၢ်သကိးခရံာ်ဖိလံာ်ပျဲၢ်ဘီၣ်ကိးဒံကိးနီၢ်ဂၤဒဲး လၢပျဲကစၢ်ယွၤမၤဘျါ ကယဲၢ်မ့ၢ်ပတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ ဒီးပသးအတၢ်ဆူးတၢ်ဆါလၢပတူၢ်ဘၣ်ခီၣ်ဘၣ်အီၤသ့ၣ်တဖၣ်နီၤ, ခီဖျိလၢကစၢ်ယွၤကလုၢ်ကထါ အဃိသတးဒီး ကစၢ်ယွၤကလုၢ်ကထါဝဲအံၤန့ၣ် ကမၤမုာ်ထီၣ်က့ၤပှၤ, ကစၢ်ယွၤကလုၢ်ကထါဝဲအံၤန့ၣ် ကမၤမူက့ၤပသး ဒီးပကန့ၢ်ဘၣ်သးတၢ်မူအထူအယိာ် ဒီးပကမ့ၢ်ပှၤလၢအမၤနၢၤတၢ်ကိးဒံကိးနီၢ်ဂၤဒဲး လၢပသးသမူအတၢ်လဲၤအကျဲန့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲဒၣ်ကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး.